ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်နီၤ, တၢ်တနံၤညါဒုး တိလိာ်သးဒံး, တၢ်တနံၤညါဒုး အဝဲ ပကတဲလဲၣ် တၢ်တနံၤညါန့ၣ် ပကဖီဝဲဒၣ်ခီၣ်တကပၤမးနီၤ, ပဒ့ဖိတဂၤ အဝဲကဟဲဖီဒီးဘၣ်မးနီၤ, အကဲဘၣ်ဃးလၢယိၤတၢ်အီၣ်တကပၤမးနီၤ, အဝဲအဃိသတးန့ၣ် ပကခဲန့ၣ်ဒုး ပဒိထီၣ်လံ, အဃိသတးန့ၣ်ဒီး ပကပျးသု မ့ၢ်ပပ့နုာ်မနုၤမနုၤန့ၣ်ဧါ, မ့ၢ်တၢ်နမူမနုၤလဲၣ်န့ၣ်ဧါ, ခဲခဲန့ၣ်ဒုး အဝဲ ပကပျးသုနီတစဲးဖိမးနီၤ, ခဲခဲန့ၣ်ဒုး ပဒိထီၣ်ပာ်လံအဃိသတးန့ၣ်ဒီး ပကထံၣ်လိာ်သးမးနီၤ ဒီပုၢ်ဒီဝဲၢ်နီၤ, ပြး အဝဲန့ၣ် က့တံၢ်နီၤ ဒီပုၢ်ဒီဝဲၢ်, က့တံၢ်, အဝဲန့ၣ် တြိာ် စမိၤမညိငါပၢ်, တြိာ် စမိၤမညိငါပၢ်န့ၣ် ဘၣ်ပာ်မးနီၤ. အဝဲန့ၣ် တြိာ်ပဲစံမးနီၤ, တြိာ်ပဲစံဒီး အဝဲ ချိၣ်သိမးနီၤ, နဘၣ်ဆူနပူၤဃီမးဝဲ နဘၣ်ဃ့ၢ်တုၤလၢ နဘၣ်ဃ့ၢ်တုၤလၢအဝဲလီၤကပၢၤမးနီၤ, ထီၣ်ခီၣ်တပၤ နဘၣ်ဃ့ၢ်တုၤလၢလီၤကပၢၤမးနီၤ. ပှၤဒီပုၢ်ဒီဝဲၢ်ဖးန့ၣ်လီၤဝဲ, လီၤအီၣ်လီၤအီၣ်ဝဲ, ကၠိဖိဒီး တကၠိဖိဒီးမံလီၤ ဒီပုၢ်ဒီဝဲၢ်နီၤ, တယံာ်ဝဲဒၣ်ဟဲ ပသၢဝါဝဲ ဒီပုၢ်ဒီဝဲၢ်, ပသၢဝါတခါလီၤနီၤ, ပသၢဝါန့ၣ်တလိၣ်ဘၣ်မးနီၤ, ပြးဝဲ, ကလါလံ ဒီပုၢ်ဒီဝဲၢ်နီၤ, ပြးတတၢ်လီၤဝဲ. ပှၤဒီပုၢ်ဒီဝဲၢ်ဝဲကလါလံ, ဝဲဒၣ်ပကပ့နုာ်ဝဲ, ပ့နုာ်ဝဲတၢ်ဒိးတၢ်လၣ်ယဲ, မ့ၢ်ဒီးအံသၣ်ဆိကမိၣ်မးနီၤ, ခဲနကွၢ်ဂ့ၤ, ဝဲန့ၣ်န့ၣ် အံသၣ်ဆိကမိၣ်, အံသၣ်ဆိကမိၣ်ဒီး အံသၣ်ဆၢမးနီၤ, တပူၤဃီလီၤမး ဝဲတပူၤဃီလီၤဝဲ, ဝဲ, ဝဲတဖၣ်န့ၣ် ပှၤဝဲဒၣ်ဒီပုၢ်ဒီဝဲၢ်ကလါဖးန့ၣ်ဝဲဒၣ်, ဝဲဒၣ်တၢ်ဒိးနၤ, တၢ်ဒိးစ့တ့ဝဲဒၣ်, ခနၣ်နၤဝဲ ခနၣ်ခနၣ်, အိၣ် ဟးခိၣ်ကၠူၣ်လံဒီး ဒီပုၢ်ဒီဝဲၢ်ဝဲဒၣ်, ကမံလီၤနၤ ဒီပုၢ်ဒီဝဲၢ်နီၤ, ဝဲဒၣ် ထံၣ်လီၤက့ၤသးလၢ ပကအီၣ်ဂီၤနီၤ ဒီပုၢ်ဒီဝဲၢ်နီၤ, တဲပကပာ်လၢလီၢ်ခီပူၤလီၤမးနီၤ, မံလံဒီးနီၤ, ပြးတတၢ်ဝဲဒီပုၢ်ဒီဝဲၢ်. ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်နီၤ, တၢ်တနံၤညါဒ်အဝဲတိလိာ်သးလီၤလံ, တၢ်တနံၤညါဒ်အဝဲပကအီၣ်ကိးဝဲဒၣ် ယိၤတၢ်အီၣ်မးနီၤ, အဝဲ ပကတဲလဲၣ် တၢ်တနံၤညါတၢ်ဆိၣ်ဂ့ၤမးနီၤ, အဝဲပဒ့ဖိတဂၤန့ၣ် အဝဲ ဖီဒိၣ်ဝဲယိၤတၢ်အီၣ်မး, အကဲ ကလဲၣ် တၢ် မူခါနလဲၣ် ခီၣ်ခါမူ, ခီၣ်ခါမူနီၤ, အဝဲဖီအဝဲလဲၤအိၣ်ဝဲလၢယိၤစဲၣ်န့ၣ်ဧါ, ပှၤမၤ စးထီၣ်စဲး ကလဲၣ်ယၤဒီးတၢ်အီၣ်စဲၣ်မးန့ၣ်, တၢ်ကဒဲးတၢ်အီၣ်တၢ် အဝဲ အလဲၤအိၣ်ဝဲလၢယိၤပှၤဆါစဲၣ်ဖးဒိၣ်န့ၣ်ဧါ, လၢဖးတယါန့ၣ် န့ၣ်, အဝဲဖီဒိၣ်ဝဲလီၤဒုးဒီး တၢ်ဆိၣ်ဂ့ၤမးနီၤ, ပကအီၣ်တကိးမးနီၤ, ခဲခဲန့ၣ်ဒုး လီၤဘဲဖးန့ၣ်လံအဃိသတးန့ၣ် ပကအီၣ်တကိးမးနီၤ, ဝဲန့ၣ် ညၣ်ထံဒီပုၢ်ဒီဝဲၢ်နီၤ, ညၣ်ထံဝဲန့ၣ် တၢ်ခါန့ၣ် ထီၣ်ခီၣ်ဒီးပာ်လီၤမးနီၤ, ဝဲန့ၣ် တၢ်ခါထံမးနီၤ, ထီၣ်ခီၣ်ဂၤထံ, ဝဲဒုး ညၣ်ထံ မၤလၢတကဲးဒီး ညၣ်ထံဒုးဝဲဒုးစဲးစဲးလီၤနီၤ, ညၣ်ထံညၣ်ကိၢ်နီၤ ဝဲဒုး ညၣ်နးနးလီၤဝဲ, ညၣ်နးနးဒုးဝဲဒုးအီၣ်ဖးန့ၣ်, လီၤဝဲ, စဲးလီၤဝဲ ပကအီၣ်တကိးမးနီၤ, မၤလဲၣ်ဒီး စ့တံၢ်, စ့တံၢ်နီၤ, တၢ်ဒိး တၢ်ဒိးအဝဲန့ၣ် ဖိသံဒိးသံသိ, အဝဲန့ၣ် မၤနၤသၣ် အဝဲန့ၣ် တၢ်ခါန့ၣ် နဘၣ်အီၣ်ဒီး အဝဲမိၢ်သံသိဒီး ပသဝါမးနီၤ, န့ၣ်ပသဝါမိၢ်သံသိ, ဝဲန့ၣ် ပဖီဃုာ်ဒီး အဝဲ ဒ့ဖိဒီးဖီဃုာ်ဒီးတၢ်ဒိးဟးမးန့ၣ်, ခနၣ်မးနီၤ, ခနၣ်, ခနၣ်ဝဲလဲၣ် ဒ်ပယီၤကျိာ်ဝဲ, အီၣ်ကိးယၤလဲၣ်, ဖးခနၣ်, အမီ, လီၤဝဲ, ဝံကိးမီဝဲလံ, ဝဲကပလၢ, ပလၢနီၤ, စ့တံၢ်ဝဲဒီး, ယၤဒီး, ဝဲမၤယၤတၢ်ဒိးယၤဒီး နမ့ၢ်အီၣ်ယၤဒီး ဝဲဒီး ဝံကိးမီနၤဝဲဒီး စ့မးနီၤ, ဝံမး, ပှၤဒီးဝဲဝံၣ်တပှၢ်, ပှၤဖီယဲမးနီၤ တဘိဒီးနီၤ, အဝဲပပျးသုမုာ်နီၤလီၤဝဲ, တချုးပှၤမးန့ၣ် ဖီကနၤလီၤမး, ဘၣ်ဖီကလဲၣ်ကလဲၣ်, ပှၤဒီး စဲနီၤ စဲ, ဝဲဒီး ဘၣ်, တအီၣ်တဂၤ, တအီၣ်တဂၤဟ့လီၤလဲၣ်, မနမ်ကံၣ်, ဝဲန့ၣ်နမ်ကံၣ် တဘိဒီးဝဲ, နမ်ကံၣ်နီၤဝဲန့ၣ်, ပှၤ စဲ, ဝံၣ်ကီးမး, မူတၢ်သံဒိလၢစဲလီၤ, ဝံၣ်ယၤတဲတချုးဘၣ်နီၤ တဘိဒီးဝဲန့ၣ်, ညါထံၣ်ဝဲ, ညါထံၣ်, ဘၣ်နီၤညါထံၣ်ဝံၤယၤ, ညါထံၣ်စဲ, ညါထံၣ်ညါကိၢ်လဲၣ်, ညါကိၢ်, ညါကိၢ်, ညါနနၤဝဲ, စံမး, ပှၤ, ညါတစဲးမး, ဒီးလိၣ်စဲး, ဘဲကပလၢာ်မး, ပှၤ, ဝံၣ်မး, စလါယွဲဝဲ, အီၣ်ဝဲညီညီဖိလီၤဝဲဒီး မ့ၢ်တဲအီၣ်ယၤဒီး, မ့ၢ်ပှဲၤလၢစၢ်ဒီး, အီၣ်ဝဲယၤဝဲလၢ, ပှဲၤလၢစၢ်ဒီး, လဲၤက့ၤတၢ်ဒိၣ်, ဒိၣ် ဝဲမ့ၢ်တဲအီၣ်လီၤဒီးညီညီလီၤဝဲဒီး ဟ့ၣ်လၢအီၣ်န့ၢ်လီၤဝဲ, အကဒုတကပၤဒီးဟးန့ၢ်ဧါ, တကဒုတကပၤနီၤ, ကပၤ, စဲနီၤ, ဝဲ, ဝဲ, ကိၢ်, ဖူမး, အဘဲစဲး, ညါ, မၤဘၣ်ညါလီၤ, မၤမၤ, ဝဲ, အကွၢ်မၤနဒီဘ့ၣ်ဧါ, လၢဘၣ်လၢဘၣ်, ပှၤတမၤဝဲဝံၣ်တပှၢ်ဝဲ, အသိ အသိသ့ၣ်တအါဘၣ်နီၤ, အကံဒုးယၤအသိသ့ၣ်တအါဘၣ်, အညါဝဲနီၤ, စဲမး, တၢ်ဒိးဝဲဒၣ် တၢ်ဒိး, မ့ၢ်သး က့တၢ်ဒိးအံၤ, အီဖးန့ၢ်ဝဲ, ဘၣ်ဒီးဝဲဝံၣ်တပှၢ်လီၤ. ဝဲ, တလိၣ်ညါလဲၤလဲၤဝဲ, ဝံၣ်တကး ပှၤဟဲဘၣ်, ဝဲဒၣ်, မၤမ့ၢ်လံမး ပဒိၣ်ဘၣ်နီၤ, ပှၤဝံၣ်တပှၢ်တၢၢ်န့ၣ် တဲချၢ, ဝံၣ်တပှၢ်တၢၢ်မ့ၢ် မ့ၢ်တကဘၣ်လၢကၠီတဲ, စ့မး, ဝဲဟဲဝဲန့ၣ်, ဟဲ, ပှၤဒီးပဒိၣ်ဝဲ, ထံဆးလီၤ, ဟဲဟဲဝံၣ်ဝံၣ်နီၤဝဲ, ဝံၣ်ဝံၣ်ဘၣ်, ညါထံဝဲန့ၣ်ဝဲ, ညါထံဒီး, ဟဲလၢတီအူ, ပနၢ်မတၤလီၤ, ပနၢ်ညါကိၢ်ဒီး ပသၢဂီၤပသၢဝါ, ကၢ်ဝဲ, တဟီနီတစဲးဘၣ် စဲးစဲးဝဲနီၤ, နဆီ အီၣ်ဖဲလဲၣ်အီၣ်န့ၣ် ညါထံန့ၣ် ဘၣ်ပာ်, ပမ့ၢ်မၤလီၤအီၣ်န့ၣ်, န့ၣ်ဝဲ, နဆါကံလိမ့ၢ်ဆါလၢခံဒီး, ဆါလၢကံလိလီၤ, အကံလိ, အကံလိန့ၣ်အိၣ်စးလီၤ, ကံလိန့ၣ်အိၣ် 20, တမ့ၢ်ဝဲဆါမ့ၢ်အိၣ်ဃီချ့လီၤမး, တၢ်န့ၣ်ဝဲဆၢလၢကီၢ်ချၢဒီး, ပမ့ၢ်ဆါယိၤကီၢ်န့ၣ် ပဆါလၢကံလိပှဲၤန့ၣ်, ပှၤ, ဝဲဒၣ်ထီခီ အံၤ တၢ်အီၣ်ညါထံသးပ့ၤနီၣ်လၢထီညါအီၤလီၤ, တၢ်ဒ်သိးအီၣ်ညါထံစဲး, မ့ၢ်တပလၢလံဧါ, မ့ၢ်တပလၢလံဧါ, မ့ၢ်လၢကၠီ, ဝဲဒၣ်တပှဲၤ လၢကၠီမ့ၢ်လဲၣ်, မ့ၢ်တပလၢကၠီ, ကၠီဘိအီၣ်လၢ ဒီး, မၤသးညါဒီး, အဝဲ, စဲလဲၣ်မ့ၢ်လၢလီၤ, အိၣ်ဃံဒိၣ်လၢန့ၣ်, ဃံဒိၣ်လၢ, ညၣ်လၢဒီးဃံလၢဃံ, အိၣ်လၢဃံ, ညၣ်ဒီဒူၣ်ဒံး, ကျီလၢဃံ, ကျီဒီးဘၣ်ဒိၣ်တၢ်မံၤန့ၣ်, မၤနၤသး, မၤနၤသးနီၤ, မၤနၤသးဝဲ, မၤသးဝဲ, ဝံဝဲ, မ့ၢ်ဖိသံဒီး, သံသိ, ဝံကိးမီၣ်ဝဲ, ဝံကိးမီၣ် မၤအီၣ်လၢနၤမ့ၢ်ဧါ, အါလံဧါ, ဘၣ်မးလဲၤတကပၤန့ၣ်, လဲၤခွါတကပၤဒီး ညၣ်လၢလဲၣ်မးဝဲန့ၣ်, ဒ်ကတဲဝဲလၢာ်လံနီၤ ဝဲတလၢာ်ဒံးဘၣ်နီၤ, ပှၤ, ဒီပုၢ်နၤယၤဒီးအီၣ်, အီၣ်ဟးန့ၢ်ဝဲ ကဘၣ်လီၤ, ပှၤတဘျီဝဲဝဲ, ညၣ်, ဒီပုၢ်, ကပလၢာ်, ပှၤတဘျီဝဲ, ထံဆါလီၤ, ဝံၣ်မး, ပဒ့ဖိ, ဖီဒီးအီၣ်ဝံၣ်မး ပညၣ်ထံဟဲ, ဝံၣ်မး, ညၣ်ထံဟဲ, ဝံၣ်ဘၣ်ဟဲ, နီၢ်မၤသးယလီၤ စုလီၢ်, နီၢ်အစုလီၢ်မၤသးယလီၤ, စုလီၢ်လၢစဲးလီၤ, ဝဲမၤတၢ်လၢယိၤကီၢ်ယနာ်လံဝဲ, ဖီဒၣ်စဲး, ကိၢ်ကိၢ်ကိၢ် ပှၤတဘျီဝဲဝံၣ်တပှၢ်ဝဲ, ဟါပှၤ, တဲထံသးတဘျီဃီနီၤ, ပှၤလၢ အဝဲသ့ၣ်ခံဂၤ ကတုၤလၢယအိၣ်ဘျီဘၣ်န့ၣ် ဘၣ်ခိးလၢအနံၣ်မး လီၤဘဲယၤလၢ, လီၤဘဲလၢ, ပနၢ်ကဲ, ပှၤတဘျီဝဲ, မ့ၢ်သးယၤ, ထံၣ်တဘျီခီဘၣ်အီၣ်ကကးလီၤဝဲ, မ့ၢ်သးဟဲမနီၤ, န့ၣ်, ဒ့ဖိရဲၣ်န့ၣ် တူၢ်ဝဲတပ့ၢ်လၢၤဘၣ်, အီၣ်မ့ၢ်သးန့ၢ်အါမး, ဝဲမ့ၢ်သးကွၢ်မး, မ့ၢ်သးဟဲမံခ့အီၤတဲ ပှၤကိးမီၢ်, မ့ၢ်လၢအခီၣ်န့ၣ်, ဘၣ်လံ, ဝဲ, ကိၢ်ဝဲ, ကိၢ်ဝဲ, ကိၢ်ကိၢ်လၢာ်လၢာ်ဝဲဒၣ်, ပှၤကိၢ်ကိၢ်လၢာ်လၢာ်, ကိၢ်လၢာ်လၢာ်ပှၤ ကိၢ်ဝဲ, မၤစ့မၤစ့, တွဲဒၣ်, ဝံၤနီၤ, ပှၤဒီပုၢ်ဝဲၢ်, အကိကိ, ဘၣ်သးနၤဒီပုၢ်, ဘၣ်န့ၣ်ဝဲ, ဘၣ်ဝဲဒီပုၢ်ဝဲၢ်, ကဲအီၣ်ကတၢၢ်လီၤဝဲ အခီၣ်အခီၣ် ဘၣ်သးမၤမၤညီနီၤ, ခီတပာ်လီၤ, ဘၣ်ဝဲ, ဝံမမ, နကဖၢတကးလံ, ဖၢတကးလံ, အီၣ်လၢတဟဲဝံၤလဲၣ်, အီၣ်လၢတဟဲလီၤ, ဘၣ် မ့ၢ်တၢ်ကူၣ်လဲၣ်. တလၢယမနီၤ, ဒီးလၢန့ၣ် ဘၣ်ပိာ်လီၤ, ဝါဒီပုၢ်ဝဲၢ်, နချဲးနီၤလၢ အဝဲ ပယီၤကျိာ်နီၤဒံးဧါ, ဘျ့သးအဲၣ်ဒိးနၢ်ဟူလၢပယီၤကျိာ်, လၢပယီၤကျိာ်ဘၣ်, တၢ်ကဘၣ်ကွၢ်လၢပယီၤကျိာ် ယမ့ၢ်ကျဲဝဲ ဘၣ်လဲၣ်, ဘၣ်လဲၣ်, ဝဲဆံးဒီးစူပျဲၢ်ဘၣ်, ဝဲဆံးဒီးစူပျဲၢ်ဘၣ်, မ့ၢ်လဲၣ်, ဒီးကိးဝဲယၤ ဒီပုၢ်ဝဲၢ်န့ၣ် တမ့ၢ်သ့ၣ်ညါဟဲတဲပျးလံနီၤ, ဝဲယကလၢပယီၤအဒိၣ်ဘၣ်ယၤ, ကဲဝဲညီဖိအဃိန့ၣ်နီၤ, နကဲဒီးဖီဒုးယိၤတၢ်အီၣ်နီၤ ပယီၤဒုးတဲတဘၣ်ဘၣ်ဝဲ, ကိးတဘၣ်ဘၣ်နီၤ, ဝံၤကမၣ်, အီၣ်ဒၣ်ဘၣ်, ဘၣ်ဂီၤလံ, ဝဲ, ပှၤကးတူၢ်ဒံးဒီး, ပှၤယၤဒီး, ကဘၣ်ကပၤမးတလၢာ်ဘၣ်နီၤ, သုကွၢ်နီတဘျီနီၤ ယအီၣ်တၢ်လၢာ်ဒီးအါဘၣ်နီၤယၤ, သုကဆှၢဝဲဒီးအီၣ်အါ, စီၤအီၣ်ဘၣ်နီၤ အီၣ်ကးကးလီၤ အီၣ်ကးကးပၣ်တပ့ၢ်ဘၣ်နီၤ, အညၣ်လၢလၢအိၣ်တီၢ်အညၣ်ဒီဒူၣ်နီၤလဲၣ်, ဝဲကး, အီၣ်မ့ၤအီၣ်မ့ၤ ပှၤခီတကပၤဒီး မ့ၢ်တဂၤမ့ၢ်တဲလီၤတလၢာ်ဘၣ်ဘၣ်နီၤ, မ့ၢ်ယဲၢ်ဂၤ, 400 500 ဒီးဘၣ်ပိာ်လီၤနီၤ တကပၤဒီး, ဆိသးလၢမုၢ်ကီၢ်လၢအီၣ်တဘျဲဘၣ်, အီၣ်တဘျဲဘၣ်, ကွၢ်ဆံးဘၣ်ယၤ, ကွၢ်အီၣ်တလၢာ်, ပှၤတၢ်ပာ်ဆံးယဲၢ်ဘၣ် တၢ်ဒိးန့ၣ်တုၤ, ဒိးန့ၣ် တုၤ, ဒိးန့ၣ်တုၤ, န့ၣ်တုၤဘၣ်ယၤ, ကွၢ်န့ၣ်တုၤန့ၣ် ပှၤအီၣ်တလၢာ်ဝဲ, ပှၤဒီပုၢ်ဝဲၢ်, အီၣ်ဒီး, တၢ်လဲၤဒီး, နတဲပျးကဲ, ပသူတပၢၢ်, သူတပၢၢ်ဒီးဝံဖးန့ၣ် နီၤ, ကွၢ်ကွၢ်မး, ပှၤညၣ်တကၠိန့ၣ် တလၢာ်တလၢာ်ဝါဝါဘၣ်နီၤ, နာ်က့ဒီးအိၣ်တီၢ်စဲးမှဲနီၤ, နာ်က့ဒီးဖးလၢာ်ညါယီၤ, ဝံၤဒီးဝံၤဒီး နကွၢ်ကွၢ်မး, မၤလၢ, ပှၤဒီပုၢ်ဝဲၢ် အဝဲအစိဒီးစံးဘျုးဒီပုၢ်ဝဲၢ်လၢဟ့ၣ်ဂံၢ်ဘါပှၤသ့ၣ်တဖၣ်နီၤ, လၢကွၢ်တၢ်မူသ့ၣ်တဖၣ်ဒီး စံးဘျုးဘၣ်သု အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါမးနီၤ, ခဲကဲန့ၣ်ဒီး အီၣ်ဒီးဘၣ်ဂီၢ်လံနီၤ, အဝဲပကထံၣ်လိာ်ဝဲသးတၢ်မူလၢခံတယုၢ်ဒီး, မ့ၢ်လဲၤဒီးဘၣ်ဂီၢ်ဝဲ, မ့ၢ်လဲၤဒီးဘၣ်ဂီၢ်ဝဲ, ကိး like ကိး share နီၤဝဲ, ကိး like ကိး share နီတစဲးဖိ, အဝဲစံးဘျုးဘၣ်သုကိးဂၤဒဲးလီၤမးနီၤ, အိၣ်ဆူၣ်အိၣ်ချ့နီၤ, ကဲ, ခဲန့ၣ်ဒီး ဘၣ်ဂီၢ်လံ, တၢ်တၢ်လီၤ bye bye.